สวัสดีครับ ဂီၤနံၤဟါလၢအဂ့ၤ FC လီၤအဲၣ်ဒိးပရံသး အဒိတၢ်ဂ့ၢ်ကိးဂၤဂီၤနီၤ. တနံၤညါအံၤ ပဟဲတိကါလၢသးလံနီၤ. ဘၣ်ဆၣ်တနံၤညါဒီး ယဆိကမိၣ်ယကလဲၤလီၤဟးလၢမဲၢ်တရံးထံ, ပအိၣ်ဖဲကစၢၢ်ကျါဒီး ဆိကမိၣ်ဒီးအီၣ်တၢ်တီတၢ်လၣ်အီၣ်ဝဲ ဒ်သိးလၢတၢ်အီၣ်လၢကစၢၢ်ကျါဒီး ဆိကမိၣ်ဟူဖၢဒီးတသိဒၣ်မး, ကလဲၤလီၤပှဲၤအီၣ်တၢ်လၢမဲၢ်တရံးန့ၣ် ဆိကမိၣ်ကမၤသိထီၣ်ဟူဖၢဖျၢၣ်ကဲးနီၤ. ကမၤသိလၢဟူဖၢကဲးန့ၣ် ကအီၣ်ထီၣ်ညၣ်ကဒံဒါမး ထီၣ်သူၣ်ထီၣ်ပှ့ၤဧါနီၤ. အိၣ်ယံာ်ယံာ်ယံာ်ဘျီမး ကလဲၤလီၤနီၤ ကလဲၤလီၤပှဲၤတၢ်နီၤ. ဘၣ်ဆၣ်လီၤတဂီၤညါပှၤ တၢ်ဂၢၢ်နၤ တၢ်ဂၢၢ်ဒိၣ်မးနီၤ. ယဘၣ်ဘိၣ်သးဒီဂၤလီၤနီၤ ယမ့ၢ်တဘိၣ်ဒၣ်ဝဲဒုး ပှၤတၢ်ချံတတဲာ်လီၤနီၤ မၤတပ့ၢ်နီၤ. OK, တမူတကိး အိၣ်ခိးကွၢ်လၢ ယကလီၤပှဲၤအီၣ်ဒၣ်လၢမဲၢ်တရံးနီၤ သရၣ်နၢ်ဝဲဘၣ်နီၤ. တမူတကိးသ့ၣ် အခါယဟဲလီၤတုၤလၢထံလီၤဆူလံနီၤ. ထံလီၤဆူမ့ၢ်လီၤမုၢ်နီၤ ပှၤထံအိၣ်တအါလၢၤဘၣ်နၤဧၢ ထံအိၣ်ဘၣ်ဒးလီၤနီၤ. မူခိၣ်စံးခါဒုးထံလီၤဝါဟၣ်နီၤ အဝဲဒုးထံအိၣ်ဘၣ်ဒးလီၤ. ယဆိကမိၣ်လၢအတၤလၢ်တဘ့ၣ်ဒုး အိၣ်အါလၢၤဘၣ်ကဲ ပကလဲၤကွၢ်ခါဆူညါနီၤ. ကဲ တမူတကိးသ့ၣ် အခါယဟဲတုၤလၢမီၣ်ကူဘါစးလံနီၤ. ဘၣ်ဆၣ်ဒီးအဝဲမုၢ်ဂီၤခါယါအံၤ တၢ်ကသွံလီၤနၤဧၢ အဝဲ ကစၢၢ်လၢအဝဲ ကညီကီၢ်ဆၣ်တပၤန့ၣ် အဝဲအဖျါယုာ်ဘၣ်နီၤ. အဖျါဝဲဘိဘိဖဲအံၤ အဝဲပှၤကညီအိၣ်တပၤလီၤနီၤ. လၢကညီကီၢ်ဆၣ်ခါန့ၣ် အဘၢဒီးတၢ်အၢၣ်နီၤ. OK, ပှၤဖျါဃံလၤအံၤမးနီၤ. ဘၣ်ဆၣ်ဒီးကဲ ပလဲၤလီၤခါဆူညါနီၤ. ကဲ တမူတကိးသ့ၣ် အခါယဟဲလီၤတုၤလၢမဲၢ်တရံးဟံၣ်ဆၢခိၣ်လံနီၤ. ဟံၣ်ဆၢခိၣ်လံနီၤ ယအိၣ်လၢအဝဲ ကျဲမုၢ်ခိၣ်လၢထးနီၤ. ဖျါယိၤလၢန့ၣ် မဲၢ်တရံးလၢကညီကီၢ်ဆၣ်လၢထံဝဲပၤန့ၣ်နီၤ. ဖျါယိၤကဒၢကဒၢ တၢ်ကသွံလီၤလံနၤဧၢ. အဖျါအံၤဂ့ၤဘၣ်န့ၣ် ကဲ ယကလဲၤ ကွၢ်ဒီးလၢယကလဲၤလီၤတုၤလၢအဝဲတလးနၢ်ပှၤဟဲဆၣ်တၢ်အပှဲၤဘၣ်ဘၣ်န့ၣ်နီၤ. OK, ကဲ တမူတကိးသ့ၣ် အခါယဟဲလီၤတုၤလၢအဝဲတရးနၢ်အဝဲမဲၢ်တရံးလံနီၤ. ယဟဲတိၢ်ယတကိးလီၢ်လံဂၤဒီးအံၤ အဝဲသုးခိၣ်သုးခိၣ်နီၤ. သုးခိၣ်ဖးဒိၣ်ဒီး သုးခိၣ် သုးခိၣ်ဘၣ် သုးခိၣ်ဘၣ်. အံၤ ဒီးဖိဒိၣ်ခွါအဝဲအဆါဖဲစ့ဖဲထူနီၤ. ဖဲစ့ဒီဒူၣ်နီၤ ပှၤတဂၤနီၤ. ကဲ မိၢ်ခွါ နအီၣ်ဆၣ်ဆၢမီၤယၤမိၢ်ခွါ. နံၤစံယဲ နံၤစံနီၤ. လၢနနံၤနံၤအါစံဧါ. ပှၤနံၤအါသးလီၤစံ အကွဲလီၤလၢနံၤ နီၤ. အဂ့ၤဒိၣ်မးဂ့ၤမ့ၢ်နီၤ. ပှၤဂဲၤအါဒိၣ်နံၤစံ မ့ၢ်အိၣ်မ့ၢ်အိၣ်. ဘၣ်ဂၤဘၣ်မၤအီၣ်ဂၤမ့ၢ်ဂၤမ့ၢ်န့ၣ်. အယိၤနီၤ ဖဲစံနီၤ ဖဲစံနီၤ ဖဲစံ ဖဲစံနီၤ. ကၠူသးနီၤ. နၤဒဲနီၤ. OK OK. မ့ၢ်မ့ၢ်. ဂ့ၤဒိၣ်မး စခုးလီၤ စခုးလီၤနီၤ. ပှၤတမုၢ်တကိးသ့ၣ် ပှၤဆါတၢ်ဒီးဒူၣ်နီၤ. အဝဲ ပှၤကညီကတံာ်ကနိဘၣ်လီၤနီၤ. ဟဲလီၤဘျီဘျီဘျီ ယံာ်ယံာ်ဘျီယံာ်ဘျီ ကလဲၤကွၢ်ဆိတၢ်ဖိတၢ်လံၤ ခဲကိးပှၤကွဲးမ့ၢ်လဲၤဒီးပှဲၤအီၤလီၤ. ပှၤကညီဒီးဒူၣ် ကတံာ်ကနိဘၣ်. ဝ့ၢ် ဆါဆ့ဘုၣ်ဆ့ကၤ ဝ့ၢ် ထီၣ်ခံဒီးဒူၣ်. ဝ့ၢ် ပှၤဒ်နမုၢ်ဖျါဒီးဒူၣ်နီၤ. ဆါတၢ် အိၣ် လၢပှဲၤ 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 ပှၤမုၣ်ကနီၤဖိ မုၣ်ကမဲဖိ ဟးထီၣ်အါမးတမုၢ်ကီးနီၤ. တမုၢ်တကိးသ့ၣ် အဝဲဒုးထီၣ်ညၣ်လဲၤလဲၤနီၤ, ထီၣ်ညၣ်လဲၤလဲၤနီၤ, ပှၤဆါတၢ်ပှဲၤဘၣ်ဘၣ်လီၤနီၤ. ထီၣ်နၢ်ကုအီၤအိၣ် ကအိၣ်ကိးမံၤကိးက့မး. အဝဲ ထီၣ်ဘ့ၣ်ထီၣ်ကု ထီၣ်နၢ်ကု ထီၣ်သူၣ်ထီၣ်ပှ့ၤ အဝဲ 1 ကံလိပှဲၤဘၣ်ဘၣ် 1 ကံလိ 50 လီၤနီၤ. ပှဲၤအီၤသ့ ပှဲၤအီၤသ့. အဝဲဒီးပိာ်မုၣ်ဘၣ်တဂၤဆါတၢ်ပှဲၤဘၣ်ယဲ ပၢ်နီၢ်ပညီကဲနီၤ. လၢခံသုမ့ၢ်ဟဲ ဘၣ်ဒီးဟဲပှဲၤဖဲမး ကတဲနီၤ. နမ့ၢ်လဲၤလၢဂၤဘၣ်ဒီး အပှဲၤကအါတစဲးမးနီၤ, 60 ယၤ 70 လၢညါအဝဲ. န့ၣ်နီၢ်ကစၢ် အကစၢ်လၢန့ၣ်ဒ်ယၤန့ၣ် ဒီးခိၣ်ဖၢၣ်န့ၣ်နီၤ, အဆါတၢ်ပှဲၤဘၣ်စဲးမးနီၤ. OK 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 ပကလဲၤခါဆူညါ. အဝဲဒီးတမုၢ်ကီးသ့ၣ်ဘၣ်ဆါတၢ်ဒိးတၢ်လၣ်နီၤ, အဝဲဒ်သိးလၢအဝဲပှၤကညီဖိလီၤနီၤ. ဖဲနတဲ မုၢ်ထီၣ်တၢ်တကဒိၣ်စါလဲၣ် တဒိၣ် 10, အတၢ်အိၣ်ဒီးပနွဲၣ်ဖျိသၣ်ခဲလၢာ်လီၤနီၤ. အံၤကျါမ့ၢ်မတၤဒုလီၤ. ဆူၣ်နၢအ့ၣ်သၣ် ဆူၣ်နၢအ့ၣ်သၣ်နီၤဝဲနီၤ, ဆူၣ်နၢအ့ၣ်သၣ်နီၤ. OK မၤယၤနီၢ်ခံကဒိၣ်နီၤ, ခံကဒိၣ်နီၤ, 20 OK OK OK. ကဲတမုၢ်တကိးသ့ၣ် ပှၤယဟးယလီၤဘဲထီၣ်လံနီၤ. ယဆိကမိၣ် ယကမၤဖိရံအသးတစဲးဖိ အဝဲဒီးပှၤကွဲးလီၤစၢ်လီၤစၢ်နီၤ, အဝဲနအီၣ်အါဒ်နမူနၤနီၤ, နအီၣ်အါဒ်ခံဘိသၢဘိလွံၢ်ဘိယဲၢ်ဘိနမူလီၤ, တဘိတဆံနီၤ နမူတကိးနီၤ, ယကမၤဖိရံအသးနီတစဲးဖိနီၤ, အတမ့ၢ်သ့ဘၣ်နီၤ, အကဲဒ်သိးပှၤကၠူဝဲဒ်သိးကီၢ်ဆီထံနီၤ, ယကအီၣ်ဒ်နီၤ, ယကအီၣ်ဒ် ယကအီၣ်ဒ်ပှၤပှၤယလီၤဘဲလံ ကဲ တမူတကိးသ့ၣ်အပှၤ, လီၤဘဲလီၤဘၣ်တၢၢ်လီၤ မုၢ်ဂီၤဒီးဝဲ, မၤဝဲကီၢ်ဆီထံ, တမ့ၢ်ဘၣ်နီၤ ပှၤကွဲးလီၤစၢ်လီၤစၢ်အီၣ်တဘိလံ, ကအီၣ်ကဒါဝဲမ့ၤတဘိလီၤ, တဘိ 20 လီၤနီၤ, ပှၤလီၤဘဲဘၣ်တၢၢ်လီၤ. ပှၤတၢ်ဆါညၣ်အူထံဘူၣ်အိၣ်ချ့လီၤနီၤ, ညၣ်အူထံမူဂ့ၤတိၢ်နီၤ, စၢ်မုၢ်ဆၢကျဲအပှဲၤဘၣ်ဘၣ်လီၤနီၤဝဲ, တမူတကိးမ့ၢ်ဟဲလၢခံဒီးဟဲပှဲၤဖဲနီၤ, တဘိမး 20 လီၤ နမ့ၢ်လဲၤအီၣ်တၢ်ချၢဒီး 50 နီၤ, အစှၤကတၢၢ် 40 နီၤ, ပှၤတၢ်ပိာ်မုၣ်ပှၢ်ဂၤဆါတၢ်ပှဲၤဘၣ်, ယိၤမုၣ်ပှၢ်ဂၤနီၤ. ကဲ ဘၣ်ဆၣ်တမူတကိးသ့ၣ် ပှၤဆါတၢ်ထံတၢ်နီၤလၢလၢဝဲန့ၣ် ပှၤကညီဖိလီၤနီၤ, မ့ၢ်မတၤဒုးထံတၢ်န့ၣ်မ့ၢ်, အထံအိၣ်အသူအိၣ်အလါအိၣ် အဂီၤလၢာ်အိၣ်အဘီအိၣ် အိၣ်ခဲလၢာ်ခဲဆ့လီၤနီၤ, ဘၣ်ဆၣ်ယအီၣ်တကဲလီၤ ဃုဖၢတဲာ်လံနီၤ, မူတကိးသ့ၣ်လၢဒီး ပှၤဆါညၣ်ဖိဃ့အိၣ်ကိးမံၤကိးစ့နီၤန့ၣ်, ညၣ်ဖိဃ့ဟဲထီၣ်လၢပယီၤကီၢ်အိၣ် ညၣ်ဖိဃ့ညၣ်အူဧါ ညၣ်ပာ်ထူဃ့ဧါ ညၣ်ဃ့မတၤလဲၣ် ပှၤအိၣ်ကိးမံၤကိးစ့နီၤ. ယဝဲဒုး, ပှၤယဲညၣ်ဖိဃ့ဘၣ်ဒီးမ့ၣ်အူဖးဆါသ့ၣ်အိၣ်ခဲလၢာ်နီၤ, ငပျိၤငပျါငပျဲယၤသ့ၣ်ညါဘၣ်နီၤ, အိၣ်ကိးမံၤကိးစ့နီၤ. ဖိဒိၣ်မုၣ်, မၤန့ၢ်ယၤဝဲ, တဲဒီး, စဲးခိစံးဖး လဲၣ်စွဲအ့နီၤ, ဝံၤဘျီန့ၣ်, အဝဲ, ถุงพลาสติกန့ၣ်ဝဲ, ပဲခိစံးဖး, စံၣ်မြောက်ဆယ့်ငါး, စံၣ်မြောက်ငါး ဟါခိၣ်ပဲး, ငါးအမြောက်စံၣ်နီၤ, နီၢ်, တခါတဘိတခါဘိ, လဲၤသု, သ့ၣ်ညါယၤ, ခါဘိခါဘိ, ခါဘိ, သ့ၣ်ညါနီၤ, သုဘိလီၤမတၤလဲၣ်, အညၣ်ဖးထူနီၤ တထၢၣ်စးဘျုးဝါ, 45 ဘး, လဲၣ်စွဲအ့မး လဲၣ်စွဲအ့, ကဲ တမူတကိးသ့ၣ်အခါ ယပှဲၤတၢ်ဝံၤလံနီၤ, ဒီးယမီတပိာ်ဝဲ, အသီကဲဝဲတခိၣ်နီၤ, ယသီကဲဝဲတခိၣ် ယပှဲၤတၢ်တီတၢ်န့ၢ်မီၢ်လီၤနီၤ, ဘၣ်ဆၣ်ဒီးဝဲ, ယဆိကမိၣ်, ယတီကန့ၢ်မီၢ်လီၤ ယပှဲၤမီၢ်လီၤနီၤ. ယမီတပိာ်လံ ယဟးလ့လိာ်ကိးမုၢ်ဆ့ၣ်ဟးဂီၤန့ၣ်နီၤ, ယဟဲလီၤလၢမဲၢ်တရံး ယပှဲၤတၢ်ဝံၤလံနီၤ. တမူတကိးသ့ၣ် ဆၢဖျၢၣ်ဆါတၢ်လၢပှဲၤနီၤ, တဲတမုာ်ဘၣ်အိၣ်ဒီဒူၣ်နီၤန့ၣ်, တအိၣ်ဝဲလၢစ့ဝဲစ့မ့ၢ်အိၣ်ဒီးဝဲန့ၣ်ဝံၤတလၢာ်န့ၣ်, ဟါ, အခံမံၤလီၤ ခံမံၤလီၤ, အါမံၤအိၣ်တတီတလၢာ်လီၤနီၤ. ကဲ ကဲ တမူတကိးသ့ၣ်န့ၣ် အခါဒီး, ယဟဲပှဲၤတၢ်ဝံၤလံနီၤ လၢပှဲၤလံနီၤ, အဃိဒ်ယကက့ၤထီၣ်ကဒါလီၤနီၤ, ဘၣ်ဆၣ်ဒီးတနံၤညါဒုး ယဟဲပှဲၤတၢ်လၢပှဲၤလီၤ, ယတီၢ်ပာ်လံဝဲ, ယအိၣ်လၢကစၢၢ်ကျါ ယဟူဖိတဖျၢၣ်န့ၣ် အတသူဘၣ်ဒီး ယဟဲလီၤတုၤမဲၢ်တရံး ယပှဲၤတၢ်အီၣ်လၢအသိလဲၣ်လဲၣ်နီၤ, တဘျီညါဒီး က့ၤထီၣ်လၢကအီၣ်ဘဲတတဲနီၤ, ကဘၣ်အီၣ်ဘဲမးနီၤ, ကဘဲအခိၣ်ဃိန့ၣ် ယဟူဖိဒုးကသူထီၣ်တတဲနီၤ, ယကက့ၤဖီဒ်အီၣ်ကျၢၤသးဒ်နီၤ, ကဲ ဘၣ်ဆၣ်ဒီးတနံၤညါဒီး ဟဲလီၤပှဲၤတၢ်မဲၢ်တရံးဒီးဝဲအံၤ, အခါအံၤဒုးဒီး, လၢပှဲၤလံ, ယကက့ၤထီၣ်နီၤ, ကဲ, တမူတကိးလၢအဝဲအကွၢ်ယတၢ်ဂီၤမူ, တမူတကိးလၢအဝဲ, အဟံၣ်ဃ့ဘါယၤတဖၣ်မ့ၢ်န့ၣ်ကဲ, FC လၢအလီၤအဲၣ် FC လၢဒိတၢ်ဂ့ၤခဲလၢာ်ခဲလၢာ်န့ၣ်ကဲ, နသုမၤသံအီၣ်အူအိၣ်ဆူၣ်အိၣ်ချ့ကိးဂၤဒဲး, bye.